ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 5 သီနီၤ, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲဘၣ်တၢ်ကစီၣ်လၢသုးက့လွံၢ်နီၤ, ပဝဲဒၣ် တနီသရံၣ်ကီၢ်ဆၣ်အကတီၢ်, တနီသရံၣ်ကီၢ်ဆၣ်အကီၢ်ဆၣ်ယဲၢ်ဘ့ၣ်အပူၤနီၤ, ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အသုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲဖဲ လၢတနံၤဃီတီၢ်ပူၤနီၤ, တၢ်ကစီၣ်ပာ်ဖျါနီၤ. ဒီးခံခါတခါန့ၣ် ဖဲသင်္ဃန်းညီနောင်နီၤ, ခမရ ဗျူဟာသုးကလၢၤန့ၣ် ခိၣ်ပြးသုးကျိၤ ထီၣ်သ့န့ၣ်နီၤ, တၢ်ကစီၣ်ပာ်ဖျါဒီးလၢကီၢ်ကရ့ၣ်ပှၤနာ်က့တၢ်ဒုး ဝဲဆူၣ်ဆူၣ်ကျဲၤနီၤ, ပှၤသိဝါသုးကျိၤ ထုးထီၣ်လီၤတၢ်ကစီၣ် ပာ်ဖျါသ့ၣ်တဖၣ်န့ၣ်လီၤ. တနီသရံၣ်ကီၢ်ဆၣ်အကိပူၤနီၤ, တနီသရံၣ်ကီၢ်ဒိၣ် ဖဲအဝဲဒၣ်တနီသရံၣ်ကီၢ်ဒိၣ်ပူၤန့ၣ် ကီၢ်ဆၣ်ယဲၢ်ဘ့ၣ်အပူၤန့ၣ်နီၤ, ဖဲတနံၤဃီန့ၣ် KTLA သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ် အိၣ်ဝဲဒၣ်နီၤ, တၢ်ကစီၣ်ပာ်ဖျါ တနီသရံၣ်ကီၢ်ဒိၣ်အကိပူၤနီၤ, တနီသရံၣ် ဘိၣ်ပျ့ကၣ်သီနီၤ, လီလိဒီးဒဝဲၢ် အဝဲဒၣ်ကီၢ်ဆၣ်ယဲၢ်ဘ့ၣ်အပူၤန့ၣ်နီၤ, စးထီၣ်ဖဲ လါအ့ဖြ့ၣ် 3 သီနီၤ, 3 သီနံၤနီၤ, တနံၤဃီန့ၣ်နီၤ တၢ်လဲၤနုာ်လီၤခးဝဲဒၣ်အိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. တနီသရံၣ်ကီၢ်ဆၣ်ဖဲမံၤမအိၣ်သဝီဂီၤထံးန့ၣ်မံၤ ဒုးသမူသလၢဟံၣ်ဝဲလီၢ်ကဝီၤတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ပဝဲဒၣ်ကီၢ်သူလ့ၤအါမံၤနီၤ KTLA သုးပာ်ဖှိၣ်သ့ၣ်တဖၣ် အသုးကျိၤန့ၣ် လဲၤနုာ်လီၤခးဝဲဒၣ် ဖဲတလါညါ လါအ့ဖြ့ၣ်ထီၣ် 3 သီနီၤ, စးထီၣ်ဖဲမုၢ်ဟါလီၤ 5 နၣ်ရံၣ် 5 နၣ်ရံၣ်အဆၢကတီၢ်န့ၣ်နီၤ, စးလဲၤခးနုာ်ခးဝဲဒၣ် တၢ်ဒုးစဲးပြဲးကဲထီၣ်ကတံာ်တာ်ဝဲမံးနံး 10 ဃၣ်ဃၣ်နီၤ, ခံခီခံဝီတၢ်ခးလိာ်သးဝဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်ဖဲမံၤအိၣ်သဝီ, မံၤအိၣ်သဝီဃိၣ်ဃၢၤသ့ၣ်တဖၣ်န့ၣ်နီၤ, အဝဲဟံးန့ၢ်ဝဲတၢ်ဘံၣ်တၢ်ဘၢန့ၣ် ဒုၣ်ဒါသုးမီၤစိရိၤနီၤ က့ဘိဘိနီၤ, အိၣ်ဆီလီၤသးဖဲန့ၣ်ယံာ်လံတဒၣ်. ဒီးကန့ၣ်အဃိန့ၣ် ပဝဲဒၣ် KTLA သုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤဟူးဂဲၤဖဲန့ၣ် ဘၣ်တိသဂၢၢ်လိာ်သးအဃိဒီး တၢ်ဒုးကဲထီၣ်ဝဲဒၣ် တၢ်ခးလိာ်သးကဲထီၣ်ဝဲဒၣ်န့ၣ်နီၤ, KTLA TCGF တနီသရံၣ်ပှၤကတိၤတၢ်ပၢ မူဒါတဂၤမ့ၢ်အမံၤလၢကိးစဲညံနီၤ စံးဝဲဒၣ်န့ၣ်လီၤနီၤ. ခံခီခံပၤတၢ်ဒုးကဲထီၣ်သးဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤကပၤန့ၣ် ဖဲတၢ်ဒုးကဲထီၣ်ဝဲအဃိၣ်အဃၢၤသ့ၣ်တဖၣ်န့ၣ် ခးတပျုၢ်တပျီၤကျိဖးဒိၣ်အိၣ်ဝဲအါဂီၢ်န့ၣ်လီၤနီၤ. ဖဲတၢ်နံၤမုၢ်ဟါလီၤအဆၢန့ၣ် အဆၢကတီၢ်န့ၣ်နီၤ လၢဘိၣ်ပျ့ကီၢ်ဆၣ်တပၤဖဲလ့ညါသဝီ ဒုၣ်ဒါသုးမီၤစိရိၤအိၣ်ဆီလီၤသး ခီၣ်ချ့သုးရ့ၣ် ခမရ 56 ဝးအသုးကလၢၤသ့ၣ်တဖၣ်န့ၣ် ပှၤကမျၢၢ်တၢ်ဒုးပာ်ဖှိၣ်ဒီး KTLA အသုးကျိၤ သုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်မၤသကိးလဲၤနုာ်လီၤခးဝဲန့ၣ် တၢ်ဒုးကဲထီၣ်ဝဲဒၣ် ကတံာ်တာ်ဒီးမံးနံး 10 နီၤ. ခံခီခံပၤတၢ်ခးလိာ်သးအိၣ်ဝဲဒၣ်အဂ့ၢ်န့ၣ် KTLA TCGF ပှၤကတိၤတၢ်ပၢကိးစဲညံ ကိးစဲညံဒီး လီၢ်ကဝီၤကမျၢၢ်တၢ်ဒုးပာ်ဖှိၣ်သ့ၣ်တဖၣ်စံးဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် 56 ဝးအသုးကလၢၤအံၤန့ၣ် ဖဲမဟါမုၢ်ဟါလီၤဆၢကတီၢ်ဒီး ဒီးတုၤလၢတနံၤညါအံၤန့ၣ် ဖဲအသုးရ့ၣ်အဃိၣ်ဃၢၤသ့ၣ်တဖၣ်န့ၣ် ခးတပျုၢ်တပျီၤလီၤ ခးတပျုၢ်တပျီၤလီၤဟီကျိဖးဒိၣ်အိၣ်ဝဲအါဂီၢ်န့ၣ်လီၤနီၤ. တနံၤဃီကတီၢ်ကိးဝံၤ ကီၢ်သီကီၢ်ဆၣ်ဒီးခမီၣ်ယံနီၤ ပၣ်ကလၣ်လီၢ်ကဝီၤဒီးဒုၣ်ဒါသုးမီၤစိရိၤသ့ၣ်တဖၣ်ဒီး ပဝဲဒၣ်ကမျၢၢ်တၢ်ဒုးသုးပာ်ဖှိၣ်န့ၣ်တဖၣ် လီၢ်ကဝီၤ ကမျၢၢ်တၢ်သုးမုၢ်ဒိၣ်သ့ၣ်တဖၣ်မးနီၤ စးထီၣ်ဖဲဂီၤခီန့ၣ် တၢ်ဒုးကဲထီၣ်တဘျီဒီး လၢမုၢ်ဆါခီမုၢ်ထူၣ်ထီၣ်န့ၣ် ကဲထီၣ်ဝဲဒၣ်တဘျီဒီးနီၤ လၢမုၢ်ဟါလီၤတပၤန့ၣ် ကဲထီၣ်တဘျီခဲလၢာ်န့ၣ် တၢ်ဒုးကဲထီၣ်အိၣ်ဝဲဒၣ်သၢဘျီန့ၣ်လီၤနီၤ. တကးဒံးဘၣ်လၢလၢလီၢ်ကီၢ်ဆၣ်နီၤ ဖဲကၠီၣ်နံၤမီၣ်သဝီ ဒုၣ်ဒါသုးမီၤစိရိၤဒီးပၠူၤစီထံအသုးကရၢသ့ၣ်တဖၣ် အိၣ်ဆီလီၤအသးလၢအသုးကလၢၤတၢ်လီၢ်တတီၤန့ၣ် ပှၤလဲၤနုာ်လီၤခးဒီး drone အိၣ်ဝဲဒၣ်န့ၣ် နွံအူပၠီၣ်ကၠီသုးကရၢထုးထီၣ်ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်နုာ်ခးဒုၣ်ဒါသုးမီၤစိရိၤအံၤန့ၣ် ဒုၣ်ဒါသုးမီၤစိရိၤပၠူၤစီထံတပၤန့ၣ် တၢ်သံဝဲဒၣ်န့ၣ် သံဝဲဒၣ်ဒီးအမါတဂၤနီၤ အမါတဂၤန့ၣ် အတၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ် ထုးထီၣ်ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲတနံၤဃီန့ၣ်နီၤ ဖဲမုၢ်ထူၣ်ထီၣ်ဒီး ဖဲဒဝဲၢ်ကီၢ်ဆၣ် ဒီးလၢဝဲၢ်သ့ၣ်သဝီနီၤ ဝဲၢ်သ့ၣ်ဒီးထိးသံကၠိၣ်နီၤ လၢညါဘၣ်ကမ့ၢ်ထိးသံကၠိၣ်နီၤ သဝီသ့ၣ်ဂံၢ်ယီၢ်မံၤသ့ၣ်သ့ၣ်ဘၣ်အိၣ်ခဲလၢာ်နီၤ. အဂီၤထံးန့ၣ် ဒုၣ်ဒါသုးမီၤစိရိၤ တၢ်ပၢဆှၢကရူၢ်တပၤနာ်က့န့ၣ် တၢ်ဒုးကဲထီၣ်ဝဲဒၣ်ဒီးခးလိာ်သးဒီးကျိဖိကျိဖးဒိၣ် ခံခီခံပၤအိၣ်ဝဲဒၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်န့ၣ် မ့ၢ်ဝဲဒၣ်ကမျၢၢ်တၢ်ဒုး ကမျၢၢ်တၢ်ဒုးသုးပာ်ဖှိၣ်တကပၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးတခီန့ၣ် တသ့ၣ်ညါလီၤတံၢ်ဒီး အသေးစိတ်ဒံးဘၣ်နီၤ အတၢ်သံတၢ်ဘၣ်ဒိဘၣ်ထံးအိၣ်တၢ်ဃီလီၤနီၤ. ဒီးလၢကီၢ်သီဒီးဘိၣ်ပၠ့နီၤ လီၢ်ကဝီၤသ့ၣ်တဖၣ်န့ၣ်နီၤ တၢ်ဒုးန့ၣ်ကဲထီၣ်ဝဲဒၣ် အဆံးမံၤမးနီၤ အဆံးမံၤလီၤဒုးကဲထီၣ်သ့အဃိန့ၣ်နီၤ ခဲအံၤန့ၣ် မၤထီ အဆံးမံၤမးနီၤ မၤဆူၣ်ထီၣ်ဝဲဒၣ်သုးတၢ်အိၣ်သး အသုးတၢ်ဒုးတၢ်ယၤ အဝဲဒၣ်မဲာ်သၣ်တဖၣ်န့ၣ် ခဲအံၤန့ၣ် လီၢ်ကဝီၤဖိသ့ၣ်တဖၣ်န့ၣ် လီၢ်ကဝီၤကမျၢၢ်တၢ်ဒုးသုးမုၢ်ဒိၣ်နီၤ ဟူးဂဲၤဝဲဒၣ်ဒီးပာ်ဖှိၣ်မၤသကိးဝဲဒၣ်ကီၢ်သူလ့ၤအါမံၤနီၤ ကီၢ်သူလ့ၤသုးမုၢ်ဒိၣ်န့ၣ် ပာ်ဖှိၣ်မၤသကိးဝဲဒၣ်နီၤ မ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ဘၣ်ဃးလၢတနီသရံၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်နာ်က့န့ၣ် ထုးထီၣ်ရၤလီၤပာ်ဖျါထီၣ်ဝဲဒၣ်ကစီၣ်န့ၣ်လီၤနီၤ. ဖဲတနီသရံၣ်န့ၣ် လၢအပူၤကွံာ်လါမၤရှးတလါကတီၢ်ကိးပူၤနာ်က့န့ၣ် တၢ်ဒုးကဲထီၣ်ဝဲဒၣ်တၢ်ဒုးစဲးပြဲးန့ၣ် ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် အဘျီ 40 ဘျဲၣ်ညါနီၤ လၢအပူၤကွံာ်လါမၤရှးနီၤ န့ၣ်တၢ်ဟူးတၢ်ဂဲၤဖဲ တနီသရံၣ်ကီၢ်ဒိၣ်ဖဲလံဘၣ်ဃးလၢ KTLA အသုးပာ်ဖှိၣ်သ့ၣ်တဖၣ်နီၤ ဒီးဝဲဒၣ် PDF သုးပာ်ဖှိၣ်သ့ၣ်တဖၣ်န့ၣ် ဟူးဂဲၤဝဲဒၣ်ဖဲမဟါလါမၤရှးတလါန့ၣ် တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ် အဘျီ 40 ဘျဲၣ်ညါနီၤ. ကန့ၣ်အဃိန့ၣ် KTLA နာ်က့လၢအကျိၣ်အကျါနာ်က့ဟူးဂဲၤဝဲနီၤ လၢသုးက့လွံၢ် သုးက့ဃုတကပၤနာ်က့ ထံကပျၢၤသုးကလၢၤဒီးအဝဲသ့ၣ်ထီၣ်ဖးန့ၣ် သ့ဝဲတန့ၢ်တယံာ်ဘၣ်နီၤ. သ့တန့ၢ်ဘၣ်ခီဖျိလၢမ့ၢ်ကျိချံပှၤသၣ်တၢ်သူဝဲလီၤ ကျိချံပှၤသၣ်လီၤစှၤဘၣ်နီၤ လီၤစှၤန့ၣ် ထီၣ်သ့တဒံးဒံးန့ၣ်နီၤ. ဘျီယကစးတဲဒီးလၢ အဝဲဒၣ်သ့ၣ်ညါယံၤနီၤ ဒုၣ်ဒါသုးမီၤစိရိၤအဗျူဟာကုန်းသုးကလၢၤဒီးအဝဲဒၣ် ခမရ 357 နီၤ အသုးရ့ၣ်သ့ၣ်တဖၣ်န့ၣ် တၢ်ထီၣ်သ့န့ၢ်ဝဲဒၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ်န့ၣ် ပာ်လီၤဝဲဒၣ်စုကဝဲၤနီၤ အိၣ်ဝဲတနီၤနီၤ လၢကီၢ်တရံး လၢခလရ နီၤ ခီၣ်သုးရ့ၣ် 97 နာ်က့န့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်စ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤပှၤန့ၣ် သူဝဲဒၣ်ကလံၤတၢ်ဒုး မၢဝဲဒၣ်ကဘီယူၤဟဲခးတၢ်အိၣ်ဝဲဒၣ်အါဂီၢ်နီၤ တအိၣ်ဘှံးအိၣ်သါနီတစဲးဘၣ်နီၤ မယါမနါန့ၣ် တအိၣ်ပတုာ်နီတစဲးဘၣ် ဟဲခးဝဲဒၣ်တဘိယူၢ်ဃီန့ၣ်လီၤနီၤ. ဝဲဒၣ်ကညီကီၢ်စဲၣ်လၢ မြဝတီ ကီၢ်ဆၣ်ဖဲသ့ၣ်ညါယံၤနီၤ ဒုၣ်ဒါသုးမီၤစိရိၤအသုးဗျူဟာကုန်းသုးကလၢၤဒီးနီၤ အခီၣ်သုးရ့ၣ် ခမရ 357 အသုးရ့ၣ်တၢ်လီၢ်ခံတီၤန့ၣ် ဖဲတနံၤညါနီၤ ပဝဲဒၣ် KNU ကညီဒီကလုာ်စၢဖှိၣ်သုးမုၢ်ဒိၣ်သုးပာ်ဖှိၣ်မ့ၢ်လၢ Cobra သုးကျိၤအသုးပာ်ဖှိၣ်သ့ၣ်တဖၣ်ဒီးတၢ်ပၢဆှၢကရူၢ်ကရၢ ကမျၢၢ်တၢ်ဒီသဒၢသုးတဖၣ်န့ၣ် ထီၣ်သ့န့ၢ်ဝဲဒၣ်ဒီးနီၤ မ့မ့ၢ်လၢတၢ်အိၣ်သးလၢတၢ်နီၢ်ဆဲၣ်တွဲဃီန့ၣ် အိၣ်ဝဲဒၣ်လၢဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဒီးကဘီယူၤအါဂီၢ်နီၤ ဒီးတကးဒံးဘၣ်န့ၣ် ဆှၢထီၣ်ဝဲဒၣ်အသုးကျိၤနီၤ ဟဲထီၣ်ဝဲအိၣ်ဒၣ်န့ၣ် တၢ်ဒုးကစဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ် သ့ၣ်ညါဝဲလၢသုးဂ့ၢ်ဝီတၢ်ကစီၣ်ပာ်ဖျါအသိးန့ၣ်လီၤနီၤ. ဖဲမဟါတနံၤမုၢ်ဟါလီၤဆၢကတီၢ်ဖဲ မြဝတီ ကီၢ်ဆၣ်သ့ၣ်ညါယံၤနီၤ တၢ်ဒုးစးထီၣ်ကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီးနီၤ ဖဲတနံၤညါအံၤဂီၤခီန့ၣ်နီၤ တနံၤညါခီပညီလါအ့ဖြ့ၣ် 5 သီတနံၤညါနီၤ ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤတၢ်ဒုးသုးမၤဝဲဒၣ်ဆူၣ်ဆူၣ်ကလဲာ်နီၤ. ဘၣ်ဆၣ်သနာ်က့န့ၣ် ဖဲတနံၤညါမုၢ်ဃ့ၢ်လီၤဆၢကတီၢ်န့ၣ် သ့ၣ်ညါယံၤနီၤ သုးကလၢၤဗျူဟာကုန်းဒီး ခမရ ဒုၣ်ဒါသုးမီၤစိရိၤအခီၣ်ချ့သုးရ့ၣ် 357 သုးရ့ၣ်တၢ်လီၢ်ခံတီၤန့ၣ် ပှၤသ့န့ၢ်ဝဲဒၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတနီၤန့ၣ် အတၢ်ပာ်လီၤဝဲဒၣ်စုကဝဲၤန့ၣ် ခီပညီယူၢ်ထီၣ်နီၣ်တယၢ်ဝါန့ၣ် အိၣ်ဝဲစ့ၢ်ကီးနီၤ. ဒီးပှၤသ့န့ၢ်ဝဲဒၣ်စုကဝဲၤန့ၣ် ခဲအံၤန့ၣ် အိၣ်ဝဲဒၣ်ကျိဖးဒိၣ်န့ၣ် တနီၤနီၤ. အကျိဖိန့ၣ် ကျိဖးဒိၣ်ဒီးကျိဖိတနီၤနီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢပှၤသ့န့ၢ်ဝဲ လၢလၢပှဲၤပှဲၤဒီး တၢ်ကစီၣ်ပာ်ဖျါတအိၣ်ဒံးဘၣ်နီၤ. ဒီးဘၣ်ခီဖျိလၢဒုၣ်ဒါသုးမီၤစိရိၤအစစ်ကူန့ၣ် ဟဲထီၣ်ယဲၢ်အဃိန့ၣ် တကးဒံးဘၣ်ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ကံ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 အဃိန့ၣ် အဝဲသ့ၣ်န့ၣ် ကထီၣ်ရှဲလဲၣ်မၤပျီတၢ်လီၢ်တၢ်ကျဲန့ၣ် မၤရှဲပျီတသ့ဒံးဘၣ်နီၤ. ဘၣ်ဆၣ်သနာ်က့ တၢ်ကစီၣ်န့ၣ် အဝဲသ့ၣ်ကွဲးဖျါထီၣ်ဝဲတဲဝဲလၢ အဝဲဒၣ်အတၢ်ရ့ channel ဘၣ် လၢဒုၣ်ဒါသုးမီၤစိရိၤအဘီမတၢ်ရ့ channel န့ၣ် ကွဲးဖျါလၢ ဒုၣ်ဒါသုးမီၤစိရိၤလၢအိၣ်သုးစခါဒီး ဗျူဟာကုန်းသုးကလၢၤဒီး 357 စခါသ့ၣ်တဖၣ်န့ၣ် မ့ၢ်ဝဲဒၣ်လၢတၢ်ဂုၤအလီၢ်ခံလီၤတဒၣ် ခီပညီတၢ်ဂုၤလီၢ်ခံန့ၣ် ကဘီယူၤမ့ၢ်ခးစ့ၢ်ကီးမ့ၢ်တုၤန့ၣ် အဝဲဒၣ်ကထီၣ်ခးကဒါပှၤကညီကန့ၣ်နီၤ. တၢ်ကစီၣ်န့ၣ် တၢ်ကွဲးဖျါယါန့ၣ်မးနီၤ. ဒီးသ့ၣ်ညါယံၤနီၤ ဗျူဟာကုန်းဒီး ခမရ 357 တၢ်ထီၣ်သ့န့ၢ်ဝဲလီၢ်ခံန့ၣ် ပှၤထံၣ်ဝဲဒုၣ်ဒါသုးမီၤစိရိၤအသံဝဲဒၣ် 20 အဂၤ 20 တဒၣ် ဝဲဒၣ်တၢ်ပၢဆှၢကရူၢ်ပှၤနာ်က့ တၢ်ဘၣ်ဒိဘၣ်ထံးအတၢ်သံတၢ်ဆါန့ၣ် အိၣ်ဝဲစ့ၢ်ကီး အိၣ်ဝဲစ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ သူဝဲဒၣ်ကလံၤတၢ်ဒုး အကဘီယူၤသ့ၣ်တဖၣ်ဒီး ခးတပျုၢ်တပျီကျိဖးဒိၣ်သ့ၣ်တဖၣ်န့ၣ် မၤဝဲဒၣ် အဆၢတတဲဘၣ်အိၣ်ဝဲဒၣ်န့ၣ်နီၤ ဝဲဒၣ်သ့ၣ်တဖၣ်န့ၣ် ကဘၣ်အိၣ်လၢတၢ်ပလီၢ်ပဒီအိၣ်ဝဲဒၣ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. တကးဒံးဘၣ်လၢကီးတရံးတကပၤနာ်က့ မ့ၢ်လၢဒုၣ်ဒါသုးမီၤစိရိၤခီၣ်သုးရ့ၣ် 97 အသုးကလၢၤနာ်က့န့ၣ် ပှၤထီၣ်သ့လၢမဟါလံမးနီၤ. ပှၤထီၣ်ဒုးလၢမဟါန့ၣ်န့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤကဘီယူၤဒုးသုးသ့ၣ်တဖၣ်န့ၣ် ဟဲလူၤခးလီၤကဒါအါမးဒီး ဟဲတၢလီၤဝဲဒၣ်န့ၣ် မ့ၣ်ပိၢ်လၢ မံလီၤဘိမးနီၤ, မ့ၣ်ပိၢ်လၢအကဲထီၣ်တၢ်န့ၣ် ဒီးလၢစ့ၣ်ကွဲပီၣ်ကွဲဘိန့ၣ် မ့ၣ်ပိၢ်လၢပိၢ်ထီၣ်တမတီၢ်တမတီၢ်မ့ၢ်လၢ cluster bomb မးနီၤ, သ့ၣ်တဖၣ်န့ၣ် တၢ်တၢလီၤဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. လၢကီးတရံး တၢ်ပၢဆှၢကရူၢ်ကရၢ တကပၤဃီန့ၣ်နီၤ, အဝဲဒၣ်ကျဲသ့ၣ် ကျဲလဲနုာ်လီၤလၢကီးတရံးဝ့ၢ်ပူၤသ့ၣ်တဖၣ်န့ၣ် အဝဲပံးခးဝဲခဲလၢာ်လံနီၤ. ဒီးဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ် မ့ၢ်ဟဲထီၣ်ဒီးမ့ၢ်ဟဲဆှၢတၢ်အီၣ်တၢ်အီသ့ၣ်တဖၣ်န့ၣ် အကျဲသ့ၣ်တဖၣ်န့ၣ် ပာ်ပံးခးခဲလၢာ်ဝံၤလၢကၠီလံနီၤ. မ့မ့ၢ်လၢဒုၣ်ဒါသုးမီၤစိရိၤပၤန့ၣ် ဒုၣ်ဒါသုးမီၤစိရိၤလၢအအိၣ် သ့ၣ်ညါလၢအအိၣ်အတၢ်လီၢ်တၢ်ကျဲသ့ၣ်တဖၣ်ခဲလၢာ်န့ၣ် ပှၤနုာ်လီၤကးထံဃာ်နီၤ, ပှၤနုာ်လီၤကဝီၤထံခဲလၢာ်. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် တၢလီၤဝဲဒၣ်ကဘီယူၤမ့ၣ်ပိၢ်လၢအူထီၣ်တၢ်သ့ၣ်တဖၣ်န့ၣ် တၢ်အူထီၣ်ကဲထီၣ်ဝဲဒၣ် တလစၢ်မးနီၤ, တလစၢ်န့ၣ် အဝဲဒၣ်ဆၢတဲာ်တဲာ်မးနီၤ, အူထီၣ်ဝဲဒၣ်ဒီနံၤဒီနၤ မုၢ်နၤခီဒီးအူထီၣ် မုၢ်နၤခီ မုၢ်ဆါခီဒီးအူထီၣ်, ကန့ၣ်ဝဲကီးတရံးပှၤဟံၣ်ပှၤဃီသ့ၣ်တဖၣ်န့ၣ်နီၤ, အူစးထီၣ်အူထီၣ်ဝဲဒၣ် အဝဲဒၣ် တပယူာ်ဃီလီၤမးနီၤ. အကန့ၣ်အဃိန့ၣ် မ့မ့ၢ်လၢကီးတရံးလီၢ်ကဝီၤ ဒုၣ်ဒါသုးမီၤစိရိၤ ခလရ 97 အတီၢ်လီၤအံၤ တယံာ်လၢၤဘၣ်န့ၣ် ပကနၢ်ဟူဘၣ်တၢ်ကစီၣ်လၢအမုာ်လီၤနီၤ တဲဒၣ်. ကန့ၣ်တကန့ၢ်မနုၤတၢ်ကစီၣ်လၢအမုာ်န့ၣ် ထီၣ်သ့န့ၢ်ဝဲမးနီၤ. ကန့ၣ်အဃိန့ၣ် တၢ်ဒုးန့ၣ် တၢ်ဒုးဆိကီၢ်ပယီၤဒီဘ့ၣ်န့ၣ်ခဲအံၤနီၤ, ဒ်သိးတၢ်ကစီၣ်ပာ်ဖျါအသိးန့ၣ် ခဲအံၤန့ၣ် ဒ်သိးတဲမုၢ်ကိၢ် ခဲအံၤန့ၣ် ပှၤကးတံၢ်ဃာ်ဝဲကၠီလံနီၤ. ခီမ့မ့ၢ်ကးတံၢ်ဃာ်ကၠီလံန့ၣ် အဝဲဒၣ်စံၣ်ထီၣ်တသ့ အစ့ၢ်ကီးဟဲန့ၢ်လၢၤဘၣ်. ဒီးဖဲန့ၣ် ဘၣ်ဒၣ်လၢတဲ BGF သ့ၣ်တဖၣ်န့ၣ် တမၤစၢၤဒီးဒုၣ်ဒါသုးမီၤစိရိၤကိၢ်ကဖးဒိၣ်နီၤ, အဝဲသ့ၣ်မၤစၢၤဝဲဒ်နမၤတပ့ၢ်ဘၣ်နီၤ. တၢ်ကစီၣ်န့ၣ် ပနၢ်ဟူဘၣ်မးနီၤ. တၢ်ဒုၣ်ဒါသုးမီၤစိရိၤန့ၣ် ခဲန့ၣ် ကီၢ်ပယီၤဒီဘ့ၣ်န့ၣ် လၢကဆ့ၣ်ကီၢ်န့ၣ် ပှၤထီၣ်သ့စခါလၢာ်ဃီ, ကဆ့ၣ်န့ၣ်ကန့ၢ်ဘၣ် လိၤတလိၤကဆ့ၣ်န့ၣ် ကန့ၢ်ဝဲဒၣ် အပျံၤန့ၣ်လၢဝဲဒၣ် အ့မ့ၢ်ဒ်နီၤ, အ့အီၤန့ၣ်တၢ်န့ၣ် အိၣ်ခန့်ဒံးဝဲဒၣ်လၢ အမျိုးတော်က့နီၤ. ကဆ့ၣ်ထီၣ်သ့လၢခံဒီးသ့ထံၣ်န့ၢ် အါမ့ၢ်ဒီး အ့သ့မးနီၤ. တၢ်မၤန့ၣ်တၢ်အ့ဒၣ် မ့ၢ်ဝဲဒၣ်လၢ sorry ကဆ့ၣ်န့ၣ် မ့ၢ်ဝဲဒၣ်လၢအ့အသရၣ်န့ၣ်မးနီၤ. အ့သ့ၣ်ဒၣ်ဒီးထီၣ်သုးတၢ်မၤလိလၢအ့အိၣ်လီၤနီၤ ခီၣ်ထံးနီၤ. တကးဒံးဘၣ်ဒီးထီၣ်သုးတၢ်မၤလိလၢပဝဲဒၣ် ပှၤကညီအိၣ်က့မးနီၤ. ကန့ၣ်အဃိန့ၣ် ကဆ့ၣ်န့ၣ် ကန့ၢ်ဝဲဒၣ်တၢ်မဲာ်ညါနီၤ, လိၤလိၤကဆ့ၣ်ဝံၤဘျီန့ၣ် ကရ့ၣ်နံၤဃီဒီးတၢ်အိၣ်ထီၣ်က့ၤလီၤ ပှၤသ့န့ၢ်ဝဲ 90 မျးက့ၤလဲၣ်နီၤ, အိၣ်က့ၤလီၤ အမလၤယၤ 10 န့ၣ်နီၤ, ဝ့ၢ်တဖျၢၣ်လွဲၢ်ကီၢ်န့ၣ် သ့တန့ၢ်ဒံးက့ဘၣ်နီၤ. ပဘၣ်မၤကယီကယီနီၤ. မ့ၢ်တၢ်ကစီၣ်န့ၣ်ဒီးလၢဖၣ်ပူၣ်တကပၤနာ်က့န့ၣ် တၢ်ကစီၣ်တနံၤညါတနၢ်ဟူနီတမံၤလၢၤဘၣ်နီၤ. တၢ်ဆဲးကျိးနီတမံၤလၢၤဘၣ်. ဘၣ်ဒီး phone လၢတၢ်ဂ့ၤတထံၣ်တဂ့ၤတထံၣ်ဘၣ်ဒီး အ phone လၢတဂ့ၤလၢၤဘၣ် ပှၤထီၣ်သ့ပယီၤ သုးကလၢၤန့ၣ်လံဃီယၤဘၣ်နီၤ. အသုးကလၢၤမ့ၢ်န့ၣ် အ phone တၢၢ်ဘျီန့ၣ် နမ့ၢ်ဟးဂီၤလီၤ စဲး phone တန့ၢ်လၢၤဘၣ်နီၤ. တထံၣ်တလါထီၣ်လၢနီတပူၤလီၤတဒၣ်. ကန့ၣ်အဃိန့ၣ် ယတခွါလၢ အကဲသီခါတပၤန့ၣ်မး အဝဲဒၣ် သီခါစိမံၣ်နီၤ, အနီၢ်ကန့ၣ်ကဘၣ်ကိၢ်ဘၣ်ဂီၤလၢအပုၢ်ဂီၤက့နီၤ, တၢ်ဆဲးကျိးနီတမံၤဘၣ်, ဝဲဒၣ်က့ပဆဲးကျိးနၤတန့ၢ်က့ဘၣ်. ကန့ၣ်အဃိန့ၣ် အနီၢ်န့ၣ်ဘၣ်ကိၢ်ဘၣ်ဂီၤနီၤ, အနီၢ်ကဒီး အကစၢ်နးက့နီၤ. အနီၢ်နီၢ်န့ၣ် အဝဲဒၣ် သီခါနီၢ်ခိၣ်ပၢ်အဖိမုၣ်မးမးမးနီၤ, အဝၤနာ်က့န့ၣ် တၢ်အိၣ်ဆူၣ်ချ့တဂ့ၤနီၤ, ယဆဲးဘၣ်ဖိဒီးဘျီန့ၣ် ယသံကွၢ်တၢ်အိၣ်သးခဲလၢာ်န့ၣ် တဲပျးန့ၣ် အဝဲအဝၤဒီးတၢ်ဘၣ်ကလံၤန့ၣ်နီၤ, အဘၣ်ကလံၤဒီးဘၣ်ကွၢ်ဒီးအဝၤတဂၤ ကန့ၣ်အဃိန့ၣ် တၢ်ကဲထီၣ်သးပူၤန့ၣ် အအိၣ်တသ့ဘၣ်ဒီး ဘၣ်စံၣ်ဆူဝဲဒၣ်တၢ်ပူၤနီၤ, အပၢ်ဃီဒီးကဲသီခါဒီး အိၣ်ဒီးလၢဖံးယၤဒီး ဒီးအတကူးတကၢ်ဒီး အိၣ်ခိးဒီးဒီဒူၣ်ဒီထၢဒီး လၢကယၤလၢကယၤလီၤဒီး အဝဲကသးကညီၤဘၣ်တကၢ်က့ဒီး တစံၣ်ဘၣ်န့ၣ် ကပၣ်ဃုာ်ကန့ၣ်နီၤ, အနီၢ်နီၢ်မ့ၢ်စံၣ်ဝဲဒီးတၢ်ပူၤမးလီၤဃီနီၤ, တၢ်လၢပကဲပှၤကညီမ့ၢ်န့ၣ် သီခါန့ၣ် အသးဝဲသ့ဝဲဒၣ်တကၢ်နီၤ, တဝီသူၣ်က့သးပှၢ်ဒီး အသးဝဲသ့ဝဲလၢဟံၣ်ဖိဃီလၢဟံၣ်ဒူဖိတဝီဖိ အကၢ်န့ၣ်မးနီၤ. တၢ်န့ၣ် ပတဲလၢမုၢ်နံၤထီၣ်ဘးလီၤနီၤ, ဝဲဒၣ်သီခါနီၢ်ခိၣ်ပၢ်နီၤ, ဒီးပကမၤဘူၣ်ဝဲဒၣ် မုၢ်အိၣ်ဘှံးမးနီၤ, ဒ်သိး တၢ်ကစီၣ်ပပာ်ဖျါအသိးန့ၣ်နီၤ. ကန့ၣ်အဃိန့ၣ် ပဝဲဒၣ်ဖဲသ့ၣ်ညါန့ၣ် ပသီခါတကူးတကၢ်သ့ၣ်တဖၣ်ဒီး ပဒီပုၢ်ဒီဝဲၢ်ဒီးစုဒီမံၤသ့ၣ်တဖၣ် ပထၢနၢ်တၢ်မၤဘူၣ် ပဆှၢလီၤမၤစၢၤမၤဘူၣ်ယၤက့နီၤ. ဒီးတအါတက့ၢ် ပဆှၢတၢ်မၤဘူၣ်န့ၣ် ခဲလၢာ်န့ၣ် ပပာ်ဖှိၣ်မၤဘူၣ်န့ၢ်လၢက့ယိၤန့ၣ် 145,000 န့ၣ် န့ၢ်ဝဲက့ပယီၤန့ၣ် 145,000 မးနီၤ. ပဆှၢလီၤန့ၣ်တုၤဂဲၤဘၣ်ဘၣ်လံနီၤ. မၤဘူၣ်မၤတီၢ်မူနီၤက့မးနီၤ. ဘၣ်မနုၤလဲၣ်ဒီး ကကဲသီခါဒီးပှၤသံလီၤဒီး သံထံဃီဒီး ဘၣ်လဲၤခူၣ်လီၤဘျီဃီဒီး နလဲၤကုၢ်အီၤ နမၤချုးအါ နမၤဒွဲၣ်ကဲဒီး မူမူခုၣ်ထီၣ်ကဘီယူၤတၢ် နမၤပ့ၢ်ဘၣ်နီၤ. ကန့ၣ်အဃိဒီး မၤန့ၣ်လၢမူနီၢ်ဘၣ်န့ၣ် မၤဘူၣ်က့ၤဘၣ်န့ၣ် မူနီၢ်တစဲးပတၢ်ယဲန့ၣ်မးနီၤ. ဘၣ်မနုၤလဲၣ်ဒီး သီခါဃီဒီး ဘူးလိာ်တံၢ်လံသီဒီး ပှၤဃီဒီး ဖဲတဘူးမးနာ်က့ဒီး သီခါဘျီန့ၣ် အတကူးတကၢ်မူဒါအိၣ်လၢပဘၣ်မၤဘူၣ်စၢၤမး. အန့ၣ်ပတဲပၠးဘၣ်ယမိၢ်ပှၢ်သရၣ်လၢမၤဘူၣ်လီၤစၢၤတၢ်သ့ၣ်တဖၣ်န့ၣ် စံးဘျုးဘၣ် အီၣ်ကွီၢ်ကလီနီၤ. ပှၤသီတၢ်ဖိတကးဒီး ပှၤလၢအိၣ်လၢ ထံချၢကီၢ်ချၢပၣ်ဃုာ်မးနီၤ Australia လၢအမူတကိးလၢသ့ၣ်ညါလိာ်သးန့ၣ် ထုန့ၢ်က့ၤပှၤတၢ်ဘျုးမနုၤမး အါတၢ်ကျါန့ၣ်မ့ၢ်တဲနီၤ တဂၤမ့ၢ်တဂၤမ့ၢ်န့ၣ် ပန့ၢ်ဘၣ်က့ၤနီၤ ဒီးပှၤလၢအိၣ်လၢထံချၢန့ၣ် မ့ၢ်တဲန့ၣ် တနီၤနီၤန့ၣ် အကဲဘူးဒီးယနီၤန့ၣ် အါလၢပှၤခရံာ်ဖိမးနီၤ ပှၤခရံာ်ဖိနာ်က့ ထုန့ၢ်က့ၤ တဂၤတမၢတဂၤမၢလဲၤလဲၤလီၤနီၤ အဝဲဒၣ်ခီပညီအမူတကိးမးနီၤ သ့ၣ်ညါသ့ၣ်ခီသးဒၣ် နၢ်ဟူဘၣ်လၢ အကဘီယူၤတၢ်လၢတၢ်ကန့ၣ် ပှၤသးတမုာ်နီတဘျီနီၤ ဖဲသ့န့ၣ်ပှၤမၤစၢၤလိာ်သးဒီး ပဆိကမိၣ်လၢ မုၢ်အိၣ်ဘှံးမး ဖိမုၣ်ကမၤဘူၣ်ထီၣ်န့ၣ် တၢ်မၤမုာ်နီၤဂ့ၤဂ့ၤဝါဝါမး မ့ၢ်လၢလၢပှဲၤပှဲၤလၢ လုၢ်လၢ်အိၣ်အသိးမးနီၤ အဝဲန့ၣ် စံးဘျုးဘၣ်ကဒီး ပှၤလၢအမၤဘူၣ်စၢၤတၢ်သ့ၣ်တဖၣ်မးနီၤ ဒီးအိၣ်တမ့ၢ်ထဲသီၣ်လဲၤထါဘၣ် အိၣ်ဒီးလၢ Australia အိၣ်လၢအမဲရကၤအိၣ်နီၤ မ့ၢ်အမဲရကၤဂၤန့ၣ် မ့ၢ်ဝဲဒၣ်ပှၤဘူၣ်တၢ်ဖိလီၤမးနီၤ မၤစၢၤဝဲလၢတၢ်သးအိၣ်ကိးဂၤလီၤနီၤ စံးဘျုးဘၣ်က့ၤ နသုကိးဂၤစ့ၢ်ကီးလီၤနီၤ ဒီးတၢ်ကစီၣ်န့ၣ် ဒီးအီၣ်တထၢန့ၣ် တၢ်ကစီၣ်န့ၣ် ကွၢ်တၢ်ကစီၣ်လီၤစ့ၣ်မုာ်သးလဲၤလီၤ ဘၣ်ယကတဲပၠးဘၣ်ဒီးဘၣ်ဃးလၢ ပှၤလဲၤခးလီၤဝဲဒၣ် drone အသ့ၣ်ဟး drone နီၤ အသ့ၣ်ဟး drone လၢလဲၤတၢၤလီၤဝဲလၢ နေပြည်တော် န့ၣ် မ့မ့ၢ်လၢနတဲ ဇော်မဲလိဘၣ်န့ၣ် တဲဒၣ် drone သ့ၣ်မး တၢ်ခးလီၤတဲာ်ဝဲဒၣ် အနီၢ်နီၢ်န့ၣ်တမ့ၢ်ဘၣ်နီၤ တၢ်ကစီၣ်န့ၣ် ပာ်ဖျါလီၤဒ်လဲၣ်ဆဲန့ၣ် အသ့ၣ်ဟး drone နီၤ ပှၤနုာ်လီၤ တဒၢးန့ၣ် ကဘီယူၤဘျီန့ၣ် ဟးဂီၤမးနီၤ ဟးဝဲဒၣ်န့ၣ် ကဘီယူၤဘျီန့ၣ် တဆိကမိၣ်န့ၣ် ပံၣ်က့ၤဝဲန့ၣ်လီၤနီၤ ဖဲအဝဲပလီၢ်တဲာ်ပိၢ်ဖးဆၢကတီၢ်ဒီး ကဘီယူၤသ့ၣ်တဖၣ်န့ၣ်ဒီး ကဘၣ်အိၣ်ပတုာ်ဝဲန့ၣ် ဒီးလၢ အသုးရ့ၣ်ဝဲၤလီၢ်ခိၣ်သ့ၣ်န့ၣ် ခးဘၣ်မးနီၤ ခးဘၣ်လၢ ခမ စောင့် နီၤ တဲဝဲဒၣ်န့ၣ် အမံၤ မ့ၢ်လၢ မ့ၢ်အီၤဒီးအဒဲးဟီန့ၣ် မ့ၢ်ကနၣ်က့ၤလၢ BBC တၢ်ကစီၣ်န့ၣ် တတဲဝဲဘၣ်နီၤ မ့မ့ၢ်လၢတဲလၢ တၢ်ကစီၣ်လၢတနံၤလၢဖိအလီၢ်န့ၣ် မ့ၢ်အတဲဝဲပိၢ်တကဲဘၣ်နီၤ အဝဲမ့ၢ်အီၤလၢအဒဲးန့ၣ် ဘၣ်ဃုာ်ကၠီဒံး မ့ၢ်အမံၤတမံၤတသ့ၣ်ညါဘၣ်နီၤ ဒီးဒုၣ်ဒါသုးမီၤစိရိၤခဲအံၤန့ၣ် သူဝဲဒၣ်ကလံၤတၢ်ဒုးန့ၣ် တၢ်လီၢ်ကိးတီၤဒဲးလီၤမးနီၤ ကီၢ်ပယီၤဒီဘ့ၣ်အတၢ်နာ်လံခါန့ၣ် လၢစကဲမ့ၢ်ဝ့ၢ်န့ၣ် အပူၤကွံာ်န့ၣ် တၢ်လီၤဝဲဒၣ်မ့ၣ်ပိၢ် ပေါင် 500 မးနီၤ ခဲဖဲဖၣ်ပူၣ်ဝ့ၢ်မဟါန့ၣ် ခးဝဲဒၣ်န့ၣ် ပေါင် 500 န့ၣ် သၢဖျၢၣ်ဒီး အတအိၣ်တဖျၢၣ်နီၤ တဖျၢၣ်န့ၣ်ဘၣ်ဝဲဒၣ်တဲတရိးနီၤ တဲလၢခံန့ၣ် ဟဲခးထးဒံးဝဲဒၣ် ဟဲခးဒီးလၢခးဒီးတခံန့ၣ်သၢဖျၢၣ်နီၤ ရွှေကျောင်းအဝ့ၢ်အဖၠၣ်န့ၣ် တဘၣ်ဖးခဲဒၢးဘၣ် ဘၣ်လၢအဃိအဃၢ အဃိဃၢယဘၣ် ဘၣ်လၢအနၢၣ်မးနီၤ ဘၣ်နၢၣ်နာ်က့ဒီး လီၤကလဲလီၤပှီၤလၢာ်နီၤ ကန့ၣ်အဃိန့ၣ် ရွှေကျောင်းဖၠၣ်န့ၣ် ပှၤတ့ဝဲမးတကဲဒီး ပှၤက့ၤတ့ထီၣ်ဝဲဒၣ်ဝံၤတကထၢလီၤ အဝဲန့ၣ်မ့ၢ်အီၤလၢတၢ်ဖံးတၢ်မၤန့ၣ် မၤဝဲလၢ အလၢအသးအီၣ်သူနီၤ တဒုးတၢ်နီတမံၤဘၣ်နီၤ နာ်က့တယံာ်လၢၤဘၣ်မုၢ်လီၤနုာ်န့ၣ် အတၢ်ဖံးတၢ်မၤအံၤ ဒီးမ့ၢ်ဖၣ်ပူၣ်တၢ်ကစီၣ်ဒီး ဒ်ပတဲအသိးန့ၣ် သ့ၣ်ညါနီၢ်ပူၤဒံးဘၣ်နီၤ ပလူၤကနၣ်လဲၤလူၤဒီး ပှၤဖၣ်ပူၣ်ဖိအိၣ်ပှဲၤထးလဲၣ် မ့ၢ်တဲဆီၣ်တခါန့ၣ် အတအိၣ်န့ၣ် တုၤလီၤလုၢ်ဒူၣ်ယဒူၣ် 10 ယဲန့ၣ် ဟဲထီၣ်ကိးမုၢ်နံၤန့ၣ်နီၤ အိၣ်တသ့လၢၤနီၤ ယံာ်ယံာ်လီၤ အဝဲအဆွေမျိုးသ့ၣ်တဖၣ်မး တဆွေမျိုးလၢ်ဒီး အိၣ်ဝဲလၢပှၤကွၢ်ထွဲတၢ်ကရုကရၢ တၢ်ပာ်ပနီၣ်အလီၢ်လီၤမးနီၤ ဒီးတၢ်ကစီၣ်ခဲလၢာ်ဝဲပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် ယဆိၣ်လီၤကီးမၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.